ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤထီၣ် 6 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတၢ်ပၠးတၢ်ကစီၣ်ခိၣ်တီဝဲသၢထံၣ်နီၤ, တၢထံၣ်န့ၣ်မ့ၢ်ဝဲလၢကရံၣ်နံၤကီၢ်စဲၣ်နီၤ. ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ခးလီၤတဲာ်ဝဲဒုၣ်ဒါသုးမီၤစိရိၤ အကဘီယူၤ helicopter တဘ့ၣ်နီၤ. တၢ်ကစီၣ်ပာ်ဖျါတခါနီၤ, ခံခါတခါန့ၣ် မ့ၢ်ဝဲဒၣ်လၢ ပဝဲဒၣ်သုးက့တၢနီၤ, တၢ်မၤဟးဂီၤဝဲဒၣ်ဒုၣ်ဒါသုးမီၤစိရိၤအတိၤတဘိနီၤ. တၢ်ကစီၣ်ပာ်ဖျါမ့ၢ်တခါဒီးလၢသုးက့ယဲၢ် လါအ့ဖြ့ၣ်တလါကတီၢ်ကိးပူၤ တၢ်ဒုးကစီၣ်ပာ်ဖျါနီၤ, မ့ၢ်ဝဲဒၣ်တၢ်ကစီၣ်ခိၣ်တီသၢထံၣ်လီၤနီၤ. တဲဆိလၢကရံၣ်နံၤကီၢ်စဲၣ်နီၤ, တဲဝဲဒၣ်ကရံၣ်နံၤ စစ်ရဟတ်ယာဉ်တစီးကိုနီၤ တော်လှန်ရေးပူးပေါင်းတပ်များက ပစ်ချလိုက်ပြီးနီၤ ရဟတ်ယာဉ်ပျက်ကျသွားသည်ဟု KA စစ်ရေးချုပ် ဗိုလ်မှူးကြီးဘုန်းနိုင် အတည်ပြုနီၤ. မီးလောင်ပျက်ကျသွားသည့် စစ်ကောင်စီရဲ့ ရဟတ်ယာဉ်မှာ MI-17 နီၤ ဖြစ်သည်ဟုဆိုနီၤ. တဲဒၣ်ဖဲကရံၣ်နံၤကီၢ်စဲၣ်မ့ၢ်နီၤ ဒုၣ်ဒါသုးမီၤစိရိၤအကဘီယူၤသုးတဘ့ၣ်နီၤ, helicopter တဘ့ၣ်မ့ၢ်နီၤ, ပဝဲဒၣ်တၢ်ပၢဆှၢကရူၢ်သုးပာ်ဖှိၣ်ခးလီၤတဲာ်ဝဲဒၣ် အိၣ်ဝဲဒၣ်နီၤ, မ့ၢ်ဝဲဒၣ် KA န့ၣ် ကရံၣ်နံၤသုးမုၢ်ဒိၣ် အဝဲဒၣ်အသုးခိၣ်ကျၢၢ် အမံၤလၢ ဗိုလ်မှူးကြီးဘုန်းနိုင်နီၤ ပာ်ပနီၣ်ဝဲဒၣ်, ဒီးတၢ်ခးဝဲဒၣ်ဒုၣ်ဒါသုးမီၤစိရိၤကဘီယူၤန့ၣ် မ့ၢ်ဝဲဒၣ်လၢ MI-17 နီၤ, MI-17 န့ၣ်လၢကဘီယူၤ helicopter လၢ ဝံၣ်ကတီဆှၢအရၢကဘီယူၤနီၤ. ကရံၣ်နံၤကီၢ်စဲၣ်နီၤ ဖဲဘီလခဲကီၢ်ဆၣ်အကိပူၤန့ၣ် ဒုၣ်ဒါသုးမီၤစိရိၤ အကဘီယူၤ helicopter တဘ့ၣ်န့ၣ် ပဝဲဒၣ်ကရံၣ်နံၤ သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ခးလီၤတဲာ်ဝဲဒၣ်အိၣ်ဂ့ၢ်န့ၣ် နမ့ၢ်လၢကရံၣ်နံၤသုးခိၣ်ကျၢၢ် အဝဲဒၣ် အမံၤလၢ ဘုန်းနိုင်နီၤ, ဗိုလ်မှူးကြီးဘုန်းနိုင် စံးဝဲဒၣ်န့ၣ်လီၤနီၤ. ဖဲတနံၤညါလီၤနီၤ လါမ့ၤ 6 သီ ဂီၤခီနၣ်ရံၣ် 10 ဘျဲၣ်အဆၢကတီၢ်နီၤ, ဖဲ ဖါစီအဝဲဒၣ်အကီၢ်ဆၣ်အကိပူၤနီၤ, ဒုၣ်ဒါသုးမီၤစိရိၤန့ၣ် ဟဲဆှၢဟဲဝဲဒီး helicopter အဆၢကတီၢ်ခါနီၤ, ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဖဲဘီလခဲကီၢ်ဆၣ်အကိအဂီၤထံးန့ၣ်နီၤ ခးဝဲဒၣ်ဖဲန့ၣ်သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ helicopter န့ၣ် တၢ်ခးအီၤန့ၣ်မ့ၢ်ဝဲဒၣ်လီၤနီၤ, ဒီးသုးခိၣ်ဒိၣ်ဘုန်းနိုင်န့ၣ် အဝဲဒၣ်ပာ်ပနီၣ်ဝဲလၢ အလီၤတံၢ်လီၤဆဲးလီၤမ့ၢ်နီၤ, တၢ်ခးဘၣ်ဝဲန့ၣ် အဒိၣ်ခိၣ်န့ၣ် ဒုၣ်ဒါသုးမီၤစိရိၤန့ၣ် အကဘီယူၤန့ၣ် အတၢ်ဟဲဆိလၢဝဲဒၣ်ကဘီယူၤဒုးသုးနီၤ, ဟဲဝဲဒၣ်ဖဲဖါစီနီၤ, ဟဲခးလီၤတၢ်ဖဲဖါစီဝဲဒၣ် အသုးကလၢၤသ့ၣ်တဖၣ်န့ၣ်မ့ၢ်နီၤ, အသုးကလၢၤသ့ၣ်အခိၣ်ထံးမ့ၢ်နီၤ, 135, 134, 135 ဝဲဒၣ် ပှၤထီၣ်သ့ဝဲဒၣ်အသုးကလၢၤတၢ်ဂီၤအလီၢ်ခိၣ်ထံးသ့ၣ်တဖၣ်န့ၣ် ဟဲခးဝဲဒၣ်ဝံၤအလီၢ်ခံန့ၣ် ဒ်အကဘီယူၤလၢ helicopter MI-17 တဘ့ၣ်န့ၣ် ဘၣ်ဒီးဟဲကဟဲဟံးဝဲပှၤဆါတဒၣ်နီၤ, ဒီးဖဲဆၢကတီၢ်န့ၣ် ပဝဲဒၣ်ကရံၣ်နံၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤခးဝဲဒၣ်ဖဲ တဂီၤယဲနီၤ ဖဲဂီၤခီ အနၣ်ရံၣ် 10 တခီဆၢကတီၢ်နီၤ, အနၣ်ရံၣ် 10 တခီဆၢကတီၢ်န့ၣ် အဝဲဒၣ် jet fighter ဟဲဆိမ့ၢ်နီၤ, ဟဲတၢၤလီၤဝဲဒၣ်မ့ၣ်ပိၢ်ဟဲခီဒၣ်ဝံၤအလီၢ်ခံနီၤ အတံာ်တာ်ဝဲအမံးနံး 10 မ့ၢ်နီၤ, ဖဲနၣ်ရံၣ်မံးနံး 10 ဘျီန့ၣ် တဲ helicopter မ့ၢ်ဟဲနီၤ, ဟဲလီၤဘျီန့ၣ် တၢ်ခးဖဲန့ၣ် ဘၣ်ဝဲဒၣ်န့ၣ်လီၤနီၤ, တၢ်ဘၣ်ဝဲဒၣ်န့ၣ် ကဘီယူၤန့ၣ် တၢ်က့ၤယူၤလီၤတဲာ်ကွံာ်ဝဲလၢ လၢန့ၣ်ဒံးနီၤ, က့ၤလီၤတဲာ်ဝဲလၢတဲလၢ ဘီလခဲနီၤ, လၢဘီလခဲကီၢ်ဆၣ်တကပၤနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. မ့ၢ်ဒၣ်ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် တၢ်ခးအီၤန့ၣ်ဒီးခးဝဲလၢကျိဖီယဲၢ်လီၤမ့ၢ်နီၤ, ကျိခးဘီယူၤလၢအဒိၣ်ထီၣ်တမံၤဘၣ်နီၤ, အလီၤတဘံၤဒံးနီၤ အိၣ်ဖဲလဲၣ်နီၤ, လၢညါတဘ့ၣ်အခးဝဲဒၣ် လၢညါညါတဘ့ၣ်အတၢ်လီၤတဲာ်န့ၣ် လၢကဘီယူၤလၢအဝဲဒၣ်တမ့ၢ်လၢ helicopter တဘ့ၣ်န့ၣ် ခးလၢဖီယဲၢ်က့နီၤ, တၢ်မၤတၢ်တဘ့ၣ်န့ၣ် ခးဝဲလၢဖီယဲၢ်ခံခိၣ်တဒၣ်, ခံခိၣ်န့ၣ် အဝဲဒၣ်ကအိၣ်ဝဲလၢ ဒီးကဘီယူၤတၢ်ယူၤတရံးတၢ်ယံၤနီၤ ကအိၣ်ဝဲလၢ အဝဲဒၣ် မုၢ်နုာ်တခိၣ် အဝဲဒၣ်မုၢ်နုာ်တခိၣ် ယမ့ၢ်အိၣ်လၢကလံၤထံးကလံၤစိးတခိၣ်မး နခးယခးယၤန့ၣ် ခးခိၣ်ဝဲဒၣ်ခံခိၣ်န့ၣ် အတၢ်ဘၣ်ဝဲမ့ၢ်နီၤ, နဘၣ်န့ၣ်တလီၤတဲာ်တဘျီဃီဝဲနီၤ, တၢ်ယူၤက့ၤယူၤန့ၣ်လီၤတဲာ်ဝဲလၢတဲ ဘီလခဲနီၤ, ဘီလခဲတကပၤန့ၣ်လီၤနီၤ. ဒီးလၢအပူၤကွံာ်ဝဲဒၣ် 2021 န 2021 မ့ၢ်နီၤ ဒုၣ်ဒါသုးမီၤစိရိၤသ့န့ၢ်ဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤကဘီယူၤလၢဟဲဆှၢတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ, ပှၤခးလီၤတဲာ်တၢ်ခဲလၢာ်န့ၣ် အိၣ်ဝဲဒၣ်နွံဘ့ၣ်လံနီၤ. ကဘီယူၤနွံဘ့ၣ်အကျါန့ၣ် တၢ်ပၢဆှၢကရူၢ်ကရၢခဲလၢာ်မး တမ့ၢ်ထဲဝဲဒၣ် ဝဲဒၣ်ကရံၣ်နံၤဘၣ်နီၤ, ကရံၣ်နံၤခးလီၤတဲာ်ဝဲဒၣ်သၢဘ့ၣ်နီၤ, ဒီးကဆ့ၣ်နာ်က့န့ၣ်သၢဘ့ၣ်က့ၤ, ဒီးမ့ၢ်ခးလီၤတဲာ်ဒီးလၢခဲအံၤတဘ့ၣ်န့ၣ် အိၣ်ဝဲဒၣ်ဃိးဘ့ၣ်လံမးနီၤ. ခဲလၢာ်န့ၣ် တၢ်ခးလီၤတဲာ်ဒုၣ်ဒါသုးမီၤစိရိၤကဘီယူၤန့ၣ် အိၣ်ဝဲဒၣ်ဃိးဘ့ၣ်လံန့ၣ်လီၤနီၤ. မ့ၢ်တၢ်ကစီၣ်လီၤမံၤလီၤနီၤ. ဒီးပဝဲဒၣ်လၢကညီကီၢ်စဲၣ်တကပၤနာ်က့ ပၣ်ဃုာ်ဝဲနီၤ, ပခးလီၤတဲာ်ကဘီယူၤနွံဘ့ၣ်န့ၣ် ပၣ်ဃုာ်ဝဲလၢပှၤခးဖဲ သ့ၣ်ငါကံနီၤလၢပူၤကွံာ်မးနီၤ, ခးလီၤတဲာ်ဝဲဒၣ်ကဘီယူၤ helicopter တဘ့ၣ်နီၤ, ကဘီယူၤတဘ့ၣ်န့ၣ် ပှ့ၤဖးဒိၣ်က့ၤန့ၣ် ဒ်ပာ်ဖျါန့ၣ်, နာ်က့ပှ့ၤဒိၣ်န့ၣ် ပှ့ၤဒိၣ်န့ၣ်သိးလၢခါအံၤကဘီယူၤလၢ MI-25, MI-17 မးနီၤ, M17 န့ၣ် အပှ့ၤဖံးဒံး M35 န့ၣ် အပှ့ၤဒိၣ်နီၤ, အပှ့ၤလီၤလိၣ် အပှ့ၤဖးဒိၣ်မးနီၤ, လၢ dollar န့ၣ် ဆံးအါလၢဒ်ညါ ယတဲတၢ်ကစီၣ် ယတိၢ်နီၣ်ဘၣ်န့ၣ် ခဲတိၢ်နီၣ်တဘၣ်လၢၤဘၣ်နီၤ, အဝဲမ့ၢ်တၢ်ကစီၣ်လၢအမုာ်နီၤ မ့ၢ်တၢ်မၤန့ၣ်ဖးဒိၣ်တခါနီၤ, မ့ၢ်ဝဲဒၣ်လၢ ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ကးဝဲဒၣ်မ့ၢ်အီၤလၢအထိၣ်တဘ့ၣ်အီၤလံမးနီၤ, ပယီၤကိးလၢ ငဲၢ်က့ၤမးနီၤ, ငဲၢ်က့ၤဒီး ငဲၢ်က့ၤန့ၣ် ကးမးနီၤ, ခီဖျိထိၣ်န့ၣ် ယူၤဝ့ၢ်ပှၤအါတလၢနဘၣ်ကးအီၤက့ၤနီၤ, နကးဘျီန့ၣ် လီၤစှၤမးနီၤ, နကးဒီးအီၣ်ညၣ်ဝံၤက့ၤဒီးတၢ်ထိၣ်မးနီၤ, တဲတၢ်ကတိၤလၢအလီၤဘၢယၤမးနီၤ, ကးဝဲဒၣ်မ့ၢ်အီၤလၢအထိၣ်တဘ့ၣ်လံနီၤ, ထိၣ်တဘ့ၣ်ကဒီးလံမးနီၤ, ကးဝဲတဘျုးဘ့ၣ်လံမးနီၤ. ဘျီယကစးတဲလၢ သုးက့ 5 နီၤ, တလါကတီၢ်ကိးပူၤ ဒုၣ်သုးမီၤစိရိၤဟးထီၣ်ဝဲလၢအသုးကလၢၤယဲၢ်ဖျၢၣ်န့ၣ် တၢ်ဒုးကစီၣ်ပာ်ဖျါသ့ၣ်တဖၣ်မးနီၤ. တဲဝဲတလါကတီၢ်ပူၤနီၤ သုးကီၣ်ကးဟးထီၣ်ကွံာ်ဝဲလၢမုၢ်တြီၢ်ကီၢ်ရ့ၣ်အသုးကလၢၤယဲၢ်ဖျၢၣ်အပူၤ တၢ်ကစီၣ်ပာ်ဖျါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့ 5 တၢ်ပၢဟီၣ်ကဝီၤအပူၤနီၤ ဖဲလါအ့ဖြ့ၣ် 1 သီတုၤလၢလါအ့ဖြ့ၣ်အသီ 30 အကတီၢ်ကိးပူၤန့ၣ်နီၤ သုးကီၣ်ကးဟးထီၣ်ကွံာ်ဝဲလၢအသုးကလၢၤယဲၢ်ဖျၢၣ်အပူၤအဂ့ၢ်န့ၣ် မ့ၢ်လၢမုၢ်တြီၢ်ကီၢ်ရ့ၣ်တၢ်ကစီၣ်ပာ်ဖျါဝဲအသိး သ့ၣ်ညါ ပာ်ဖျါဖဲတနံၤညါ လါမ့ၤ 6 သီမးနီၤ အသိးန့ၣ်သ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါအ့ဖြ့ၣ်ဒီတလါကတီၢ်ကိးပူၤန့ၣ် သုးကီၣ်ကးလၢအဟဲအိၣ်ဆီလီၤအသးဖဲ မုၢ်တြီၢ်ကီၢ်ရ့ၣ်နီၤ အပူၤတဖၣ်အံၤန့ၣ် ဟးထီၣ်ကွံာ်ဝဲလၢအသုးကလၢၤယဲၢ်ဖျၢၣ်အပူၤအိၣ်ဝဲအဂ့ၢ်နီၤ မုၢ်တြီၢ်ကီၢ်ရ့ၣ်တၢ်ကစီၣ်ပာ်ဖျါဝဲလံာ်တၢ်ပာ်ဖျါအပူၤန့ၣ်လီၤနီၤ. သုးကလၢၤယဲၢ်ဖျၢၣ်န့ၣ် လၢအမ့ၢ်ဝဲဒၣ်သုးကီၣ်ကးဟးထီၣ်ကွံာ်ဝဲအသုးသ့ၣ် ဟးထီၣ်ကွံာ်ဝဲသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် သူမှဲထၣ်မးနီၤ. နီၣ်ဂံၢ်တၢဖျၢၣ်န့ၣ် သူမှဲထၣ်သုးကလၢၤနီၤ, ခံဖျၢၣ်န့ၣ် ကီကီထီၣ်သုးကလၢၤနီၤ, ကီကီထၣ်သုးကလၢၤနီၤ, သၢဖျၢၣ်ဖျၢၣ်န့ၣ် ညၣ်တဃိးကၠိသုးကလၢၤနီၤ, လွံၢ်ဖျၢၣ်န့ၣ် ဟီၣ်မၤဒီသုးကလၢၤနီၤ, ဒီးယဲၢ်ဖျၢၣ်တဖျၢၣ်န့ၣ် မ့ၢ်လၢမဲာ်ဝဲလၢဘျၢၣ်ကၠိသုးကလၢၤ ခဲလၢာ်န့ၣ် သုးကလၢၤလွံၢ်ဖျၢၣ်နီၤ. မ့မ့ၢ်ဖဲသူမှဲထၣ်အဂီၢ်န့ၣ် အဘူးလိာ်သးမးနီၤ, တၢ်ကစီၣ်န့ၣ် ပသ့ၣ်ညါကွၢ်န့ၣ်မး, ဒီးသူမှဲထၣ်နီၤ, မ့မ့ၢ်ညၣ်တဃိးကၠိန့ၣ် သူမှဲထၣ်ဆၢခိၣ်နီၤ ဘၣ်တဲနီၤ, တၢ်မ့မ့ၢ် နမ့ၢ်ထိၣ်လၢအလိၤလၢကၠိလိာ်ဘၣ်န့ၣ် အဘူးလိာ်သးခဲလၢာ်မးနီၤ. နမ့ၢ်ထိၣ်လၢခိၣ်လၢကျိ အဝဲဒၣ်ဒၢက့ဖဲန့ၣ် ထိၣ်လၢအလိၤဘၣ်န့ၣ် သူမှဲထၣ်န့ၣ် အကအိၣ်ကၠီၤစု အဝဲအိၣ်ကၠီၤစုကယံၤနီၢ်မ့ၢ်လၢညၣ်တဃိးကၠိဒီးအဝဲဒၣ် ညၣ်တဃိးကၠိဒီးအဝဲဒၣ် ကီကီထၣ်မးနီၤ, အကဘူးထီၣ်ဒံးဧါနီၤ. နမ့ၢ်ထိၣ်ဒီးလၢအဝဲဒၣ် သူမှဲထၣ်ဒီး ကဘၣ်ဟဲထီၣ်ခိၣ်ခံဒံးဝဲမးနီၤ, တၢ်ဒၢက့ၣ်မးနီၤ. တၢန့ၣ်သူမှဲထၣ်နီၤ, ခံန့ၣ်ညၣ်တဃိးကၠိနီၤ, အကိးညၣ်တဃိးကၠိဘၣ်နီၤ, တၢ်တလီၢ်န့ၣ် ညၣ်တဃိးကၠိဆၢလၢ်မးနီၤ, က့ဝဲလၢ ဘၣ်တဲဒ်လဲၣ်လၢ တၢ်လီၢ်တတီၤန့ၣ် ပကျီၢ်မနၢ်ဟဲလီၤလီၢ်န့ၣ်, တၢ်လီၢ်တတီၤန့ၣ် အဝဲဒၣ်ကတၢၢ်လူၤခိၣ်မးနီၤ, တမ့ၢ်ညၣ်တဃိးကၠိန့ၣ်လၢ သုးရိၣ်ထၣ်ဆၢခိၣ်တၢ်လူၤကၠိဒံးမးနီၤ. တဘျီလၢအဆၢလၢ်န့ၣ် ကီကီထၣ်မး ကီကီထၣ်ဘျီန့ၣ် ကီကီထၣ်ဆၢလၢ်န့ၣ် ဟီၣ်မၤဒီလီၤနီၤ. သုးအဝဲဒၣ်အဘူးလိာ်သးဖဲန့ၣ် ခိၣ်လိာ်ကျိတြီၤဖဲန့ၣ် သုးစခါလွံၢ်ဖျၢၣ်န့ၣ် သုးမီၤစိရိၤဟးထီၣ်ကွံာ်နီၤ, အဝဲဖျၢၣ်န့ၣ်လၢမဲာ်ဝ့ၤတြီၤဘၣ်နီၤ, လၢမဲာ်ဝ့ၤတြီၤဝဲဒၣ် ဘျၢၣ်ကၠိနီၤ. မဲာ်ဝ့ၤတြီၤလၢဘျၢၣ်ကၠိသုးကလၢၤ, ခဲလၢာ်န့ၣ် သုးကလၢၤယဲၢ်ဖျၢၣ်န့ၣ် ဒုၣ်ဒါသုးမီၤစိရိၤဟးထီၣ်ကွံာ်လၢနီၤ. ဒီးလၢန့ၣ်အမဲာ်ညါလါအ့ဖြ့ၣ်တလါကတီၢ်ကိးပူၤ တၢ်ဒုးကဲထီၣ်ဝဲလၢသုးကီၣ်ကးဒီး ပဝဲဒၣ်တၢ်ပၢဆှၢကရူၢ်ကရၢလၢသုးက့ 5 တကပၤနီၤ, တၢ်ဒုးကဲထီၣ်ဝဲ 175 ဘျီနီၤ. လၢခံကီၢ်ခံဘၣ်တၢ်ခးလိာ်သးဖီခိၣ်န့ၣ် သုးကီၣ်ကးတကပၤန့ၣ် ဘၣ်ဒိဝဲဒၣ် 35 ဂၤဒီးသံဝဲဒၣ် 64 ဂၤ, အိၣ်ဝဲအဂ့ၢ်န့ၣ် မုၢ်တြီၢ်တၢ်ကစီၣ်ပာ်ဖျါဝဲစ့ၢ်ကီးန့ၣ်လီၤနီၤ. ဒီးတကးဒံးဘၣ် ခံကီၢ်ခံဘၣ်တၢ်ခးလိာ်သးအကတီၢ်ကိးပူၤန့ၣ် သုးကီၣ်ကး အံၤန့ၣ်ခါတပျုၢ်တပျီၤဝဲဒၣ်ကျိဖးဒိၣ်ယဲၢ်ဖျၢၣ် စုကမျၢၢ်အိၣ်ဆိးလီၢ်ဒူသဝီ တၢ်လီၢ်တၢ်ကျဲအပူၤအဃိနီၤ ဘၣ်ဒိဝဲဒၣ်လီၢ်ကဝီၤ လီၢ်ကဝီၤကမျၢၢ် တၢ်အိၣ်တၢ်ဆိးဒူသဝီတၢ်လီၢ်တၢ်ကျဲအပူၤအဃိနီၤ ဘၣ်ဒိဝဲလီၢ်ကဝီၤကမျၢၢ်တဖၣ်အိၣ်ဝဲအသိးနီၤ အကဘီယူၤဟဲတ့ၢ်လီၤမ့ၣ်ပိၢ်ဖးဒိၣ် 42 ဘျီစ့ၢ်ကီးဒီးနီၤ အဃိဘၣ်ဟးဂီၤဝဲဒၣ်ကမျၢၢ်တၢ်သူၣ်ထီၣ်လီၢ်ကျဲတနီၤအသိး တၢ်ထူၣ်တၢ်ဘိဃုာ်ဒီးဆၣ်ဖိကီၢ်ဖိတဖၣ်ဘၣ်သံ ဘၣ်ဒိဘၣ်ထံးသံကွံာ်အိၣ်ဝဲဒၣ်အဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်တၢ်ကစီၣ်ပာ်ဖျါဝဲန့ၣ်လီၤနီၤ. တကတီၢ်ဃီဖဲအပူၤကွံာ်လါအ့ဖြ့ၣ် 24 သီနံၤစ့ၢ်ကီးနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 ဒီး သုးပာ်ဖှိၣ်ထီၣ်ဒုးန့ၢ် ထီၣ်ဒုးမၤန့ၢ်ကွံာ်ဝဲသုးကလၢၤ သုးကီၣ်ကးခီၣ်ချ့သုးရ့ၣ် ခမရ 434 KIC တၢ်ကစီၣ်မ့ၢ်ကွဲးလံမ့ၢ်ဖျၢၣ်န့ၣ် တၢ်ကမၣ်မးလၢညါန့ၣ် ကွဲး 343 က့နီၤ. ပှၤမ့ၢ်သ့ၣ်ညါတၢ်လီၢ်ကျဲတပၤ ကွဲးကိးပူၣ်ဒီးခဲလၢ 343 မး အဝဲဒၣ် 434 မး 434 နီၤ. အဝဲဒၣ်ခီၣ်ချ့သုး 434 အသုးကလၢၤနီၤ. ဒီးပယီၤသုးန့ၣ်သံဝဲဒၣ်အဂၤ 30 အိၣ်ဝဲဒီးနီၤ ဖဲလါမၢ်ၡးအသီ 30 နံၤစ့ၢ်ကီးန့ၣ် ထီၣ်မၤန့ၢ်ကွံာ်ဝဲဒၣ်သုးကီၣ်ကး ခီၣ်ချ့သုးရ့ၣ် ခီၣ်သုးရ့ၣ်နီၤ ခီၣ်သုးရ့ၣ် ခလရ 19 မးနီၤ. မ့ၢ်လၢ ခလရ 19 သုးကလၢၤအိၣ်ဝဲအဂ့ၢ်န့ၣ် မုၢ်တြီၢ်ပာ်ဖျါဝဲအသိး တၢ်ကစီၣ် အပူၤန့ၣ် သ့ၣ်ညါဘၣ်စ့ၢ်ကီးလံန့ၣ်လီၤနီၤ. ဒီးဒ်န့ၣ်အသိးလၢအပူၤကွံာ်လါမၤၡးအကတီၢ်အပူၤနီၤ တၢ်ဒုးကဲထီၣ်လၢသုးကီၣ်ကးဒီးတၢ်ပၢၢ်ဆၢသုးပှၤဖှီၣ်ကရူၢ်အဘၢၣ်စၢၤ 99 ဘျီအိၣ်ဝဲဒီး သုးကီၣ်ကးတကပၤနာ်က့န့ၣ် သံဝဲအဂၤ 30 အိၣ်ဝဲအဂ့ၢ်န့ၣ် မုၢ်တြီၢ်တၢ်ကစီၣ်ပာ်ဖျါဝဲလံန့ၣ်လီၤနီၤ. ခီပညီတခါလၢလါမၤၡးအပူၤနီၤ ဒုၣ်ဒါသုးမီၤစိရိၤသံဝဲဒၣ်အဂၤ 30 ဒီး တၢ်ဒုးကဲထီၣ် 99 ဘျီ မ့ၢ်ဖဲလါအ့ဖြ့ၣ်ပူၤန့ၣ် တၢ်ဒုးကဲထီၣ်ဖးအါညါနီၤ 175 ဘျီမးနီၤ. 175 ဘျီ ပှၤကတၢၢ်ပှၤထီၣ်ခးလၢ ဖၣ်ပူၣ်လီၤဝဲနီၤ ပှၤခးလၢသိလ့ၣ်သ့ၣ်တၢ်သ့ၣ်န့ၣ်ဝံၤ တၢ်ခးလၢလါအ့ဖြ့ၣ် 24 သီမးနီၤ. တၢ်ဒုးကဲထီၣ်ဖဲန့ၣ် ကိးမုၢ်နံၤဒဲးလီၤမးနီၤ. မ့ၢ်တၢ်ကစီၣ်လၢအမုာ်စ့ၢ်ကီးန့ၣ်လီၤနီၤ. ဒီးကစဲးတဲဘၣ်လၢ ဒုၣ်ဒါ သုးက့တၢနီၤ. တဲဝဲဒၣ် ဘီလင်း ဖာပွန် ကားလမ်းမပေါ်က တံတားတစင်း မိုင်းခွဲခံရလို့ ပြိုကျပျက်စီးနီၤ. ဘီလင်းဒီးဖၣ်ပူၣ်ကျဲမုၢ်ဖီခိၣ်မးနီၤ, တိၤတဘိန့ၣ် တၢ်ထုးဝဲဒၣ်မ့ၣ်ပိၢ်န့ၣ် လီၤပှီၢ်ကွံာ်ဝဲတၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ်ဖဲဘီလင်းကီၢ်ဆၣ်အဃိဖဲနၢ်ကၠံသဝီနီၤ, နၢ်ကၠံသဝီကရူၢ်နီၤ, ပၠ့ၤသးသဝီဒီး ဘီလင်း ဖၣ်ပူၣ်ကျဲမုၢ်ဖီခိၣ်နီၤ, တိၤတဘိန့ၣ်နီၤ တၢ်ဘၣ်ထုးအီၤဒီးမ့ၣ်ပိၢ်ဒီးဟးဂီၤအိၣ်ဂ့ၤန့ၣ်နီၤ, လီၤပှီၢ်ကွံာ်ဝဲဒၣ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါက့လီၤနီၤ လါမ့ၤ 6 သီ ဂီၤခီ 5 နၣ်ရံၣ်အဆၢကတီၢ်ဖဲဘီလင်း ဖၣ်ပူၣ်ကျဲမုၢ်ဖးဒိၣ်အဖီခိၣ်နီၤ, အဝဲဒၣ် တၢ်ပနီၣ်လၢ မံၤလးတၢ 16 တိၤတသီခံနီၤ, ဒီးမံၤလးတၢ 16 တိၤတသီသၢနီၤ အဘၢၣ်စၢၤနီၤ, ဖဲကညံပ့ၤကွ့နီၤ တိၤအဝဲအံၤန့ၣ် မ့ၢ်အတၢ်ပၢၢ်ဆၢကရူၢ်ဖျဲၣ်တဖုလဲၣ်န့ၣ် တၢ်တသ့ၣ်ညါဘၣ်ဒီး လဲၤထုးဝဲဒၣ်မ့ၣ်ပိၢ်န့ၣ် ဟးဂီၤဝဲဒၣ်ခဲလၢာ်န့ၣ်လီၤနီၤ. တိၤလၢပှၤလဲၤထုးဝဲဒၣ်မ့ၣ်ပိၢ်န့ၣ် တၢ်ထီၣ်အိၣ်ဝဲဒၣ်အပ့ၢ် 80 နီၤ, မ့မ့ၢ်တိၤအလဲၢ်အီၤန့ၣ် အိၣ်ဝဲဒၣ် 24 ပ့ၢ်, မ့ၢ်လၢ concrete တိၤမးနီၤ, တိၤလၢပှၤတ့လၢဘံလးမံၤ, ဒီးတၢ်လီၤပှီၢ်ဟးဂီၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တိၤဒီတဘိန့ၣ် ဟးဂီၤလီၤပှီၢ်ဝဲဒၣ်န့ၣ်လီၤနီၤ. ကါဒီးစဲးကဲးသ့ၣ်တဖၣ်န့ၣ် ကါဒီးစဲးကဲးသ့ၣ်တဖၣ်န့ၣ် လဲၤတန့ၢ်လၢၤဘၣ်နီၤ, တၢ်တိၤတၢ်ဂီၤဖီၣ်လီၤဝဲဒၣ်လီၤပှီၢ်ဒီဘိလီၤမးနီၤ. ကါစဲးကဲးသ့ၣ်လဲၤတန့ၢ်လၢၤဘၣ်နီၤ. ကန့ၣ်အဃိန့ၣ် အဝဲဒၣ်တိၤဒီတဘိန့ၣ် သီၣ်တဲာ်က့ၤဝဲဒၣ်လီၤပှီၢ်ဝဲဒၣ်န့ၣ်လီၤနီၤ. ကျဲအဝဲန့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ် ဆှၢဝဲတၢ်အီၣ်တၢ်နီၤ, ဘီလင်းဒီးဖၣ်ပူၣ်တကပၤန့ၣ် လဲၤဆှၢဝဲဒၣ်တၢ်အီၣ်တၢ်အီ ဆှၢဝဲကျိချံပာ်သၣ်က့ၤ, အဆှၢဝဲဒၣ်သုးဂံၢ်ဘါန့ၣ် သူဝဲဒၣ်ကန့ၣ်အဃိန့ၣ် တိၤဝဲန့ၣ် တဘၣ်တၢ်မၤဟးဂီၤဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. လဲၤထီၣ်ဝဲလၢနၢ်ကၠံဘၣ်န့ၣ်ဒီး လဲၤထီၣ်နၢ်ကၠံဘၣ်န့ၣ် ကျဲန့ၣ် ကဘၣ်ထီၣ်သုန့ၢ်ပၤနီၤ, ထီၣ်ဝဲလၢမဲာ်ဝ့ၤတပၤတထီၣ်လၢၤဘၣ်န့ၣ်, ဖဲန့ၣ်ဘၣ်န့ၣ် ကဖျါဝဲသုသုးက့တၢသုတၢ်ကစီၣ်ပာ်ဖျါန့ၣ်နီၤ, ကထီၣ်သုလၢကမၤမိၢ်ပှၤဂီၢ်နီၤ, သူဝဲကျဲကပၢ်ပူၤမးနီၤ. လၢအပူၤကွံာ်န့ၣ် နဘဲကညံ မ့ၢ်လၢကညံပ့ၤကွ့တိၤဝဲမး တၢ်ခးဟးဂီၤ တၢ်မၤလီၤပှီၢ်ဟးဂီၤဝဲနီၤ, ဒုၣ်ဒါသုးမီၤစိရိၤတကပၤဂ့ၤ လၢဝဲတၢ်ပၢၢ်ဆၢဘၣ်ကရူၢ်တကပၤန့ၣ် တုၤလၢအဝဲဒၣ်တၢ်ထုးထီၣ်ဒီးလီၤတၢ်ကစီၣ်နီတမံၤဒံးဘၣ်မးနီၤ. ခီပညီတၢ်ကစီၣ်န့ၣ် အဝဲဝဲဒၣ်လၢ ကီၢ်သူလ့ၤတကပၤန့ၣ် ထုးထီၣ်ဒီးလီၤနီတမံၤဘၣ်နီၤ, ဒုၣ်ဒါသုးမီၤစိရိၤဘၣ်န့ၣ် တတဲနီတမံၤဘၣ်, မ့ၢ်ဒၣ်လၢတၢ်ကစီၣ်ဒီးပှၤသ့ၣ်ညါန့ၣ် ပှၤ post လီၤဝဲဒၣ်န့ၣ်မးနီၤ. လၢအပူၤကွံာ်နီၤ လၢလါမၤရှး 6 သီနံၤနာ်က့န့ၣ် ဖဲဘီလင်းဒီးဖၣ်ပူၣ်ကျဲမုၢ်ဖီခိၣ်နီၤ မ့ၢ်လၢပၠ့ၤသးတိၤတဘိနာ်က့န့ၣ် တၢ်ဖးတဲာ်ဖးဒီးမ့ၣ်ပိၢ် အိၣ်ဝဲဒၣ်နီၤ အလီၤပှီၢ်ဝဲဒၣ်အိၣ်ဝဲစ့ၢ်ကီးန့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်သုးက့တၢသဝီတၢ်မၤလီၤပှီၢ်ဝဲဒုၣ်ဒါသုးမီၤစိရိၤတိၤတဘိန့ၣ်နီၤ, ဘၣ်မၤလီၤပှီၢ်ကွံာ်နီၤ ဒုၣ်ဒါသုးမီၤစိရိၤန့ၣ် အဝဲသူဝဲဒၣ် တၢ်ဟူးတၢ်ဂဲၤကျဲကမး ဆှၢတၢ်အီၣ်တၢ်အီ ဆှၢဝဲဒၣ်ကျိချံပာ်သၣ် ဆှၢထီၣ်ဝဲပှၤနီၣ်ဂံၢ်နီၣ်ဒွးန့ၣ် ဆှၢထီၣ်ဝဲတိၤန့ၣ်သူဝဲဖဲနီၤ, ဆိကမိၣ်ဝဲလၢကျဲန့ၣ် ပှၤ ခီပညီလၢနပၤန့ၣ် တၢ်ဒုးတၢ်ယၤတအိၣ်အါဘၣ်န့ၣ် အတၢ်ဟူးဘၣ်န့ၣ် အဟဲဝဲန့ၣ်မးနီၤ, အမ့ၢ်ဟဲထီၣ်ဝဲဒၣ်လၢ ဆှၢတၢ်အီၣ်တၢ်အီလၢဟဲထီၣ်လၢ ကမၤမိၢ်လၢတပၤန့ၣ် ထီၣ်လၢဝဘိဒီမးနီၤ, ထီၣ်လၢဖးအါဘၣ်ထီၣ်ဝဘိဒီထီၣ်န့ၣ်ပၤန့ၣ် သ့ၣ်တဖၣ်န့ၣ် တၢ်ဟူးတၢ်ဂဲၤဖဲန့ၣ်အိၣ်အါယံၤန့ၣ် မ့ၢ်ဟဲန့ၣ် ပှၤကခးန့ၣ်ပျံၤဝဲန့ၣ် ဝဲမၤလၢ တၢ်ဟူးတၢ်ဂဲၤတအိၣ်အါလၢပှၤအိၣ်စှၤလီၤန့ၣ် တၢ်ကပူၤမးနီၤ, ဒီးမ့ၢ်လဲၤခူသူၣ်ဝဲတဘျီဘျီတၢ်ပူၤမးမးနီၤ, ကန့ၣ်အဃိန့ၣ် အိၣ်န့ၣ်ကဘၣ်မၤဟးဂီၤလၢအတိၤဒီးလဲၤဝဲတသ့လၢၤဘၣ်နီၤ, ကဘၣ်သူဝဲ ပျဲသူအီၤလၢတိၤကျဲတဘိမးနီၤ, ကျဲတဘိမ့ၢ်လဲၤဝဲဒီး နအိၣ်ခိးခးအီၤကိးညါကဲမးနီၤ. အဝဲမ့ၢ်တၢ်ကစီၣ်လၢအမုာ်စ့ၢ်ကီးန့ၣ်လီၤနီၤ. ဒီးတၢ်ကစီၣ်တဟါညါအံၤခဲလၢာ်အိၣ်ဝဲပှဲၤလဲၣ်နီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤအိၣ်ဆူၣ်လၢကီး, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.